နံၤလၢကိးဂၤဒဲးနီၤ ခဲအံၤ တနွံညါပကမၤလိသကိးကစၢ်ကလုၢ်ကထါ လၢဘၣ်ဃးဒီးနီၤ တၢ်လုၢ်ဒိၣ်ပှ့ၤဒိၣ်, ပကဘၣ်ပာ်ဖှိၣ်ဝဲဒၣ်ပတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, လံာ်စီဆှံဟ့ၣ်ဘၣ်ဝဲဒ်န့ၣ်, ဒီးကွဲမုာ်ဘၣ်ကဒီးဝဲဒၣ်ပဝဲဒၣ်ပှၤဒိကနၣ်တၢ်ဖိ ကိးနီၢ်ဂၤဒဲး လၢသုမၤဟံးန့ၢ်တၢ်ဆၢကတီၢ်လၢမၤလိသကိးကစၢ်ကလုၢ်ကထါဒီးပှၤလီၤ. ဒီးနာ်သပှၢ်တၢ်သုကဘၣ်ဆိၣ်ဂ့ၤလီၤ. ဒီးတနွံညါအံၤနီၤ တၢ်မၤလိန့ၣ် ဘၣ်ဃးဒီးတၢ်ပာ်ဖှိၣ်ဝဲဒၣ်ကစၢ်ယွၤကလုၢ်ကထါ, ဒီးလံာ်မၢ်ကူး ခိၣ် 8 ဆၢဖိ 36 ဒီး 37 လံာ်စီဆှံစံးဝဲဒ်လဲၣ်နီၤ, အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမၤဟါမၢ်ကွံာ်အသးဒီး မ့ၢ်အန့ၢ်အဘျုးမနုၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤလၢအသးအဂီၢ်လၢမနုၤတမံၤလဲၣ်. ဖဲအံၤန့ၣ်နီၤ, ပမ့ၢ်န့ၢ်ဟီၣ်ခိၣ်ဒီဖျၢၣ်ညါ တၢ်ထူးတၢ်တီၤမ့ၢ်အိၣ်ဒီဒူၣ်နီၤ, ပမ့ၢ်ကဲဒိၣ်ကဲထီသနာ်က့န့ၣ်နီၤ, ပသးသမူမ့ၢ်ဟးဂီၤဒီးနီၤ, လံာ်စီဆှံတဲဝဲဒၣ်အဘျုးကအိၣ်မနုၤတမံၤလဲၣ်နီၤ. ဒီးပသးသမူတခါအံၤန့ၣ်နီၤ, အရ့ဒိၣ်ဧါတဒိၣ်ဧါန့ၣ်နီၤ, မတၤဒုးပှ့ၤဝဲဒၣ်ကန့ၢ်လဲၣ်နီၤ. အဃိ ပကမၤလိဘၣ်ဃးဒီးကစၢ်ယွၤကလုၢ်ကထါလၢဟ့ၣ်ဂံၢ်ဘါပှၤ တၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်သ့ၣ်တဖၣ်အံၤနီၤ, မ့ၢ်ပကြၢးမၤအီၤဒ်လဲၣ်, တၢ်လၢအိၣ်ဒီးပှၤသ့ၣ်တဖၣ်န့ၣ် ပကြၢးမၤအီၤဒ်လဲၣ်. ဒီးပကမၤလိဘၣ်ဃးဒီး စီၤအၤဘြၤဟၣ်မ့ၢ်ဂ့ၤမ့ၢ်ဂ့ၤ, စီၤနိအၤမ့ၢ်ဂ့ၤနီၤ, စီၤမိၤၡ့, စီၤယၤကိာ်သ့ၣ်တဖၣ်အဂ့ၢ်မ့ၢ်ဂ့ၤနီၤ, ပကမၤလိဘၣ်ဃးဒီးအဝဲသ့ၣ်တၢ်ပာ်သူၣ်ပာ်သးလၢဟီၣ်ခိၣ်တဘ့ၣ်တၢ်ထူးတၢ်တီၤ, ဟီၣ်ခိၣ်တဘ့ၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဖီခိၣ်ဒ်လဲၣ်, ဒီးပကဟံးန့ၢ်တၢ်မၤလိလၢအဝဲသ့ၣ်တဖၣ်အဂီၢ်ဒ်လဲၣ်. ဒီးဖဲန့ၣ် မ့ၢ်ကွၢ်လၢလံာ်မးသဲခိၣ်, လံာ်မးသဲခိၣ် 6 ဆၢဖိ 19, 20, 21 န့ၣ်, ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲတဲဝဲဒၣ်လၢ တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်တဘ့ၣ်အံၤ တၢ်ထူးတၢ်တီၤသ့ၣ်တဖၣ်န့ၣ် ပသုတပာ်ဃာ်အီၤလၢဟီၣ်ခိၣ်တဘ့ၣ်တဂ့ၤ. မ့တမ့ၢ်ခီန့ၣ် ပကပာ်ဖှိၣ်အီၤ, ပကပာ်ဖှိၣ်အီၤလၢမူခိၣ်. ဘၣ်မနုၤအဃိလဲၣ်န့ၣ် ဟီၣ်ခိၣ်တဘ့ၣ်န့ၣ် ဟးဂီၤသ့, ပအီၣ်ဟုၣ်နတၢ်သ့, နစိသ့, နာ်က့နမ့ၢ်ပာ်လၢမူခိၣ်အဂီၢ်န့ၣ်နီၤ, နကန့ၢ်ဘၣ်ဝဲဒၣ် တၢ်လၢအပှဲၤ, ဒီးတၢ်လၢအဟးဂီၤတသ့ဘၣ်, ဒီးတၢ်လၢအလုၢ်ဒိၣ်ပှ့ၤဒိၣ်မ့ၢ်ဒံးလၢဟီၣ်ခိၣ်တဘ့ၣ်အံၤ ခီပညီန့ၣ်မ့ၢ်ဝဲဒၣ်နနီၢ်သးဒၣ်ဝဲ, နနီၢ်သးတၢ်အိၣ်မူတၢ်မူထူယွၤဝဲလၢနဂီၢ်လီၤ. အဃိတချုးလၢပလဲၤလၢတၢ်မၤလိဒံးဘၣ်န့ၣ်နီၤ ပကဃ့ဘၣ်တဖၣ်နီၤ. ကစၢ်ဧၢ, ပအးလီၤက့ၤတၢ်ဆၢကတီၢ်ခဲအံၤလၢနစုပူၤလီၤ. ဝံသးစူၤအိၣ်ဒီးပှၤ, အိးထီၣ်ပသး, ဟ့ၣ်ပှၤတၢ်ဆိကမိၣ်လၢအဂ့ၤ, ဒီးမၤစၢၤဝဲဒၣ်ပကသ့ၣ်နၢ်ပၢၢ်ဝဲဒၣ်နကလုၢ်ကထါဒီးပကသ့ၣ်အိၣ်မူ စိာ်မူစိာ်ဂဲၤအီၤ ဒီးအိၣ်ဒီးပှၤလၢ ကဟ့ၣ်နကလုၢ်ကထါသ့ၣ်တဖၣ်စ့ၢ်ကီး, မၤစၢၤဝဲသ့ၣ်မ့ၢ်တၢ်ဟဲလၢနၤစ့ၢ်ကီးန့ၣ်တက့ၢ်. တၢ်ဘျုးလၢနအဲၣ်ပှၤလီၤကစၢ်ဧၢ, လၢခရံာ်မံၤဃ့နၤလီၤမူခိၣ်ပၢ်ဧၢ, အၤမ့ၣ်. ဂ့ၤလံ, ခဲအံၤပကလဲၤဃီၤဆူမုၢ်ခီၣ်ထံးန့ၣ်တၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ စီၤနိအၤထံၣ်န့ၢ်တၢ်သးကညီၤ. ပကမၤလိသကိးစီၤနိအၤအဂ့ၢ်အကျိၤတစဲးဖိ. တၢ်မၤလိစးထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ်, ကြၢးမၤတမံၤလၢပကဘၣ်ကွၢ်ထံဆိကမိၣ်ပှၤလၢအဃုမူခိၣ်ဘီမုၢ်အတၢ်လုၢ်ဒိၣ်ပှ့ၤဒိၣ်ဒီး ပှၤလၢယွၤကိးအဝဲသ့ၣ်လၢကဃုထၢတၢ်အိၣ်မူလၢဟီၣ်ခိၣ်ချၢအံၤအဂ့ၢ်အကျိၤန့ၣ်လီၤ. ပမ့ၢ်ကွၢ်ဃီၤ 1 မိၤၡ့ခိၣ် 6 အဆၢဖိ 5 တုၤလၢ 19 န့ၣ် ပကထံၣ်ဘၣ်စီၤနိအၤအဂ့ၢ်အကျိၤဖဲန့ၣ်. ပမ့ၢ်ကွၢ်ဃီၤဖဲအဆၢဖိ 5 တုၤလၢ 8 န့ၣ်, ယွၤတ့လီၤပှၤကညီ, ပှၤကညီသ့ၣ်တဖၣ်အၢထီၣ်သီထီၣ်, ဒီးယွၤန့ၣ် ပီၢ်ယၢ်လီၤက့ၤသးလၢအတ့လီၤဘၣ်ပှၤကညီ, ဒီးခီဖျိလၢပှၤကညီသ့ၣ်တဖၣ်အၢသီအဃိန့ၣ်ဒီး အကမၤဟးဂီၤဝဲဒၣ်ပှၤကညီန့ၣ်လီၤ. ပမ့ၢ်ကွၢ်ဃီၤလၢအဆၢဖိ 9 န့ၣ်, လံာ်စီဆှံစံးဝဲဒၣ်ဒ်လဲၣ်ဃီလဲၣ်န့ၣ်, အအံၤမ့ၢ်စီၤနိအၤအစဲအသွဲၣ်, ဒီးစီၤနိအၤမ့ၢ်ပှၤအတီ, ဒီးပှၤလၢအလၢအပှဲၤလၢပှၤတစိၤဒၣ်အီၤအကျါလီၤ. စီၤနိအၤလဲၤတၢ်ဒီးယွၤလီၤ. မ့မ့ၢ်လၢစီၤနိအၤခီ သးတီဒီးယွၤ လဲၤတၢ်ဒီးယွၤ, ခီပညီန့ၣ် မ့ၢ်ပှၤတီပှၤလိၤလၢယွၤအမဲာ်ညါန့ၣ်လီၤ. ဒီးပမ့ၢ်စဲးဖးဒီးခါဆူညါန့ၣ်, ယွၤမၢလီၤစီၤနိအၤလၢကတ့ထီၣ်ကဘီ, ဒီးစီၤနိအၤတကတီၢ်ဃီန့ၣ် စီၤနိအၤစံၣ်တဲၤတဲလီၤအနံၣ် 120 လၢပှၤကညီသ့ၣ်တဖၣ်ကသ့ၣ်နီၣ်ပီၢ်ယၢ်လီၤက့ၤသးဒီးကဝးနုာ်ဆူကဘီအပူၤန့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့ခိၣ် 2 ဆၢဖိ 6 န့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်န့ၣ်လၢပှဲၤ, တၢ်စုတအိၣ်ဘၣ်, တၢ်လုၢ်ဘၢတၢ်တအိၣ်ဘၣ်, ထံကျိအိၣ်ဒၣ်လၢအလီၢ်, ဒီးခီဖျိလၢဘှ့ၣ်ပစီၤဂ့ၤအဃိန့ၣ်ဒီး တၢ်မုၢ်တၢ်ဘိသ့ၣ်တဖၣ်န့ၣ်ဂ့ၤဒိၣ်မး. လၢတၢ်န့ၣ်အဃိန့ၣ် လၢစီၤနိအၤအစိၤန့ၣ် ပှၤကညီသ့ၣ်တဖၣ်တဲဝဲဒၣ်ဒ်လဲၣ်ဃီလဲၣ်န့ၣ်, စီၤနိအၤဧၢ, ထံတလုၢ်ဘၢတၢ်ဘၣ်, နၤန့ၣ်နပျုၢ်, ပှၤဒုၣ်ဒွဲၣ်စံးအၢအီၤန့ၣ်လီၤ. ဘၣ်ဆၣ်သနာ်က့ စီၤနိအၤဒိကနၣ်ယွၤကလုၢ်, ဒီးဟံးန့ၢ်တၢ်ဆၢကတီၢ်လၢကမၤတၢ်လၢယွၤအဂီၢ်န့ၣ်လီၤ. စံၣ်တဲၤတဲလီၤတၢ်တခီ, တ့ထီၣ်ကဘီတခီခီ, ဒီးပမ့ၢ်ကွၢ်ကဒါက့ၤလၢမုၢ်မဆါတနံၤညါအံၤမး, ပှၤလၢညါသ့ၣ်တဖၣ် ဒီးပှၤခဲခဲအံၤသ့ၣ်တဖၣ်န့ၣ် မ့ၢ်အလီၤဆီလိာ်သး. ပကကွၢ်သကိးလံာ်စီဆှံတဆၢ, စံၣ်တဲၤတဲလီၤတၢ် 1 ဆၢဖိ 9, တၢ်လၢအအိၣ်တ့ၢ်န့ၣ် မ့ၢ်တၢ်လၢအကကဲထီၣ်, ဒီးတၢ်လၢအမၤတ့ၢ်အသးန့ၣ် မ့ၢ်တၢ်လၢအကမၤအသးလီၤ. ဒီးတၢ်အသီတအိၣ်လၢမုၢ်အဖီလာ်ဘၣ်. စံးတၢ်န့ၣ် ပှၤလၢညါသ့ၣ်တဖၣ်အၢသီ, ဒီးပှၤခဲခဲအံၤစ့ၢ်ကီးအၢသီ, ပှၤလၢညါသ့ၣ်တဖၣ်အၢသီဒ်အံၤဒ်နၤဒီးအဃိန့ၣ်ဒီး ယွၤမၤဟးဂီၤအဝဲသ့ၣ်လၢထံန့ၣ်လီၤ. ဒီးလၢမုၢ်မဆါတနံၤညါအံၤန့ၣ် ခီဖျိလၢပှၤကညီသ့ၣ်တဖၣ်အၢသီထီၣ်အဃိန့ၣ်ဒီး ယွၤကမၤဟးဂီၤဟီၣ်ခိၣ်တဖျၢၣ်အံၤလၢမ့ၣ်အူန့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်ဃီၤဖဲခံပ့းတရူးခိၣ်န့ၣ်, ခံပ့းတရူးခိၣ် 3 အဆၢဖိ 3 တုၤလၢ 7 န့ၣ် ပကထံၣ်ဘၣ်တၢ်မနုၤလဲၣ်. သ့ၣ်ညါဆိတၢ်အံၤတက့ၢ်. လၢမုၢ်နံၤတဖၣ်အကတၢၢ်န့ၣ် ပှၤဒုၣ်ဒွဲၣ်တၢ်ကဟဲလၢတၢ်ဒုၣ်ဒွဲၣ်အပူၤ, ဒီးကလဲၤဖဲအတၢ်ကလုာ်ကလိာ်ဒၣ်ဝဲအသိး, ဒီးကစံး, တၢ်စံးပာ်လၢအဝဲဒၣ်ကဟဲန့ၣ် မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ပၢ်တဖၣ်မံသပ့ၤအလီၢ်ခံန့ၣ် တၢ်ခဲလၢာ်အိၣ်ဒၣ်တၢ်ဒ်တၢ်တ့လၢအခီၣ်ထံးလံၤလံၤအသိးန့ၣ်လီၤ. အဂ့ၢ်ဒ်အံၤ, မူခိၣ်အိၣ်ဝဲဆိးဝဲလၢပျၢၤလၢသီ, ဒီးဟီၣ်ခိၣ်အိၣ်ထီၣ်လၢထံကျါ, ဒီးလၢထံအဃိ, လၢယွၤအကလုၢ်န့ၣ် အဝဲသ့ၣ်ဘၣ်အသးလၢအတသ့ၣ်ညါဘၣ်တကူၣ်သ့ၣ်လီၤ. လၢအဃိ ဟီၣ်ခိၣ်လၢအအိၣ်ဝဲလၢအကတီၢ်ဖဲန့ၣ် တၢ်လုၢ်ဘၢအီၤလၢထံသတးဒီးဟးဂီၤဝဲလီၤ. မ့မ့ၢ်မူခိၣ်ဒီးဟီၣ်ခိၣ်ခဲကနံၣ်အံၤ, အဝဲဒၣ်အကလုၢ်ပာ်အီၤလၢမ့ၣ်အူအဂီၢ်, ဖဲမုၢ်ဆ့ၣ်ညီၣ်အနံၤ, ဒီးပှၤတယူးယီၣ်ဘၣ်ယွၤဘၣ်ကတုၤတၢ်ဟးဂီၤအကတီၢ်န့ၣ်လီၤ. မုၢ်နံၤခံကတၢၢ်ပတဲလၢကစၢ်ခရံာ်ကဟဲက့ၤကဒါက့ၤ, တၢ်ကစီၣ်တခါအံၤန့ၣ် ပှၤတနာ်ဘၣ်. တဲဝဲဒၣ်ဒ်လဲၣ်ဃီလဲၣ်န့ၣ်, လၢညါန့ၣ် ထံတလုၢ်ဘၢတၢ်ဘၣ်, ခဲကနံၣ်နာ်က့ ထံတလုၢ်ဘၢတၢ်ဘၣ်. ဒီးအဲၣ်ဒိးစံးဝဲဒၣ်လၢ ကစၢ်ယ့ၣ်ၡူးခရံာ်ကဟဲက့ၤလီၤန့ၣ် တဟဲဘၣ်. ဟီၣ်ခိၣ်အံၤအိၣ်ဒၣ်ဒ်အတၢ်လီၤ. လၢတၢ်န့ၣ်အဃိန့ၣ် ဖဲပစံၣ်တဲၤတဲလီၤတၢ်လၢ ကစၢ်ခရံာ်ကဟဲလီၤခံဘျီတဘျီန့ၣ်ဒီး ပှၤကဒုၣ်ဒွဲၣ်စံးအၢစံးထီၣ်ပှၤန့ၣ်လီၤ. ဒီးတၢ်သံကွၢ်လၢပဂီၢ်အီၤဒ်န့ၣ်, ယွၤမ့ၢ်ကိးပှၤလၢကမၤတၢ်လၢအဂီၢ် ဒ်သိးဒီးစီၤနိအၤအသိးန့ၣ်ဒီး မ့ၢ်ပကမၤစ့ၢ်ကီးဧါ. ပကကွၢ်သကိးလူၤကၣ်ခိၣ် 16 ဆၢဖိ 10, ပှၤလၢအမၤတီလၢတၢ်အစှၤကတၢၢ်န့ၣ် ကမၤတီစ့ၢ်ကီးဝဲလၢတၢ်အါအါလီၤ. ဒီးပှၤလၢအမၤတတီဘၣ်လၢတၢ်အစှၤကတၢၢ်န့ၣ် ကမၤဝဲတတီဘၣ်စ့ၢ်ကီးလၢတၢ်အါအါလီၤ. ပမ့ၢ်သးတီဒီးယွၤလၢတၢ်အဆံးအဆှါန့ၣ်ဒီး ယွၤမ့ၢ်ကိးဝဲလၢတၢ်အဒိၣ်အမုၢ်, အတၢ်ဖံးတၢ်မၤလၢအဒိၣ်အမုၢ်န့ၣ်ဒီး ယနာ်သပှၢ်ကတၢၢ်လၢပကမၤလီၤ. ပမ့ၢ်တသးတီဒီးယွၤလၢတၢ်အဆံးအဆှါဘၣ်န့ၣ်ဒီး တမ့ၢ်လၢပကသးတီဒီးယွၤလၢတၢ်အဒိၣ်အမုၢ်စ့ၢ်ကီးဘၣ်. ယနာ်လၢပသးကတီၢ်ဒီးယွၤန့ၣ်လီၤ. တကတီၢ်ဃီ ယနာ်သပှၢ်ကတၢၢ်လၢပကမၤတၢ်လၢယွၤအဂီၢ်န့ၣ်လီၤ. တၢ်ဘျုး. အဆိကတၢၢ်သးခုစံးဘျုးကစၢ်ယွၤဒိၣ်မးမ့ၢ်နီၤ, အဂ့ၢ်ဒ်လဲၣ် ပန့ၢ်ထံၣ်လိာ်က့ၤသးလၢမုၢ်နံၤတၢ်မၤလိပူၤတဘျီကဒီးမ့ၢ်နီၤ. ဒီးမုၢ်နံၤတၢ်မၤလိလၢပကမၤလိအတနံၤညါအံၤန့ၣ် အခိၣ်တီကဲဝဲဒၣ်စီၤအၤဘြၣ် ပှၤသူၣ်တီသးတီတဖၣ်အပၢ်မ့ၢ်နီၤ, ပထံၣ်ဘၣ်ဖဲမုၢ်ခံနံၤ တဖဲ February 6 ဘျီမ့ၢ်နီၤ. ဒီးလံာ်စီဆှံလၢပကဖးအီၤတၢတၢန့ၣ် ပထံၣ်ဘၣ်ဖဲ 1 မိၤၡ့ခိၣ် 12 အဆၢဖိ 1 တုၤဖဲ 3 ဖဲမ့ၢ်နီၤ, အဝဲတဲပှၤ, ဒီးယွၤစံးဘၣ်စီၤအၤဘြၣ်, ဟးထီၣ်န့ၣ်လၢနထံနကီၢ်, ဒီးလၢနဘူးနတံၢ်အအိၣ်, ဒီးလၢနပၢ်အဟံၣ်ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ် ကဘၣ်တၢ်ဆိၣ်ဂ့ၤလၢနပူၤလီၤ. ပထံၣ်ဘၣ်ဖဲလၢစီၤအၤဘြၣ် ကစၢ်ယွၤန့ၣ် အဝဲတဲဝဲဒၣ်စီၤအၤဘြၣ်ဟၣ်လၢ အဝဲကဟးထီၣ်လၢအထံအကီၢ်, ဒီးလဲၤဆူကီၢ်တဘ့ၣ်လၢကစၢ်ယွၤကဒုးနဲၣ်အီၤမ့ၢ်နီၤ. ဒီးဖဲန့ၣ်ကစၢ်ယွၤန့ၣ် ကဆိၣ်ဂ့ၤအီၤ, ဒီးအဝဲကကဲဝဲဒၣ်မ့ၤၡံယၤအစၢၤအသွဲၣ်မ့ၢ်နီၤ. ဒီးတၢ်မ့ၢ်တၢ်လၢစီၤအၤဘြၣ်ဟၣ်ကဘၣ်ဆၢတဲာ်လီၤအသးန့ၣ် တမ့ၢ်တၢ်တခါလၢအညီဘၣ်မ့ၢ်နီၤ. ဘၣ်မနုၤအဃိလဲၣ် ပထံၣ်ဘၣ်ဝဲဒၣ်လၢအကဘၣ်ပာ်တ့ၢ်ဝဲဒၣ်ဟီၣ်ခိၣ်တၢ်မုာ်တၢ်ပၢၤတနီၤ ဒ်သိးလၢအကပိာ်ဝဲဒၣ်ကစၢ်ယွၤအခံမ့ၢ်နီၤ. တၢ်မ့ၢ်လၢပမ့ၢ်ကွၢ်ဖဲဧ့ၤဘြံၤခိၣ် 11 အဆၢဖိ 8 န့ၣ်မ့ၢ်နီၤ, အဝဲတဲပှၤ, လၢတၢ်နာ်စီၤအၤဘြၣ်ဟၣ် တုၤအဘၣ်တၢ်ကိးအီၤဒီး ဒိကနၣ်ဝဲဒ်သိးအကဟးထီၣ်ဆူအလီၢ်လၢအကန့ၢ်ဘၣ်သး, ဒီးလဲၤဆူလဲၤဆူလဲၣ်န့ၣ် တသ့ၣ်ညါဘၣ်သနာ်က့ ဟးထီၣ်ကွံာ်ဝဲလီၤ. ပထံၣ်ဘၣ်ဖဲလၢတၢ်နာ်မ့ၢ်နီၤ, ခီဖျိလၢတၢ်နာ်န့ၣ် စီၤအၤဘြၣ်ဟၣ်န့ၣ် ဒိကနၣ်ဝဲဒၣ်ကစၢ်ယွၤကလုၢ်, ဒီးအတၢ်ဒိကနၣ်ဝဲအံၤန့ၣ် အကဲထီၣ်ဝဲဒၣ် တၢ်နာ်အဒိအတဲာ်အဒိၣ်ကတၢၢ်တခါလၢလံာ်စီဆှံအပူၤမ့ၢ်နီၤ. ဒီးပမ့ၢ်ကွၢ်ဒီးက့ၤလၢပတၢ်အိၣ်မူန့ၣ်မ့ၢ်နီၤ, ဒ်သိးလၢ အါဒၣ်တၢ်တက့ၢ်န့ၣ်မ့ၢ်နီၤ, ပတမိၣ်သးပာ်တ့ၢ်ဝဲဒၣ်ပတၢ်မုာ်တၢ်ပၢၤအလီၢ်ဘၣ်မ့ၢ်နီၤ, ပတမိၣ်သးပာ်တ့ၢ်ဝဲဒၣ်ပဟံၣ်ဒီးပဟံၣ်ဖိဃီဖိဒီးပ တုၤလီၤဟီၣ်ခိၣ်သ့ၣ်တဖၣ်မ့ၢ်နီၤ. တၢ်မ့ၢ်သးစီၤအၤဘြၣ်ဟၣ်န့ၣ် အဝဲပျးဝဲတၢ်အဒိအတဲာ်မ့ၢ်နီၤ, စီၤအၤဘြၣ်ဟၣ်န့ၣ် အဝဲသးခုဃုာ်ဒီးကစၢ်ယွၤ, ဒီးဖဲအဝဲသးခုဖဲ တၢ်လီၢ်ဖဲ ယွၤမၢအအိၣ်အလီၢ်န့ၣ် အဝဲသးခုမ့ၢ်နီၤ. ဒီးပထံၣ်ဘၣ်ဝဲလၢ စီၤအၤဘြၣ်ဟၣ်န့ၣ် အဝဲ အတၢ်မုၢ်လၢ်နီၢ်နီၢ်န့ၣ် အဝဲတမ့ၢ်ဝဲဒၣ်ဖဲဟီၣ်ခိၣ်တဘ့ၣ်အံၤအပူၤဘၣ်မ့ၢ်နီၤ. ဘၣ်မနုၤအဃိလဲၣ်, ပမ့ၢ်ဖးဝဲဖဲ ဧ့ၤဘြံၤခိၣ် 11 အဆၢဖိ 13 ဖဲမ့ၢ်နီၤ, ပထံၣ်ဘၣ်ဝဲဒၣ်လၢ စီၤအၤဘြၣ်ဟၣ်န့ၣ် အဝဲအၢၣ်လီၤဝဲဒၣ်အကစၢ်သးလၢအမ့ၢ်ဝဲဒၣ်ပှၤတမှံၤ ဒီးပှၤတခီဘီမုၢ်ဖိဖဲဟီၣ်ခိၣ်တဘ့ၣ်အံၤအပူၤမ့ၢ်နီၤ. ဒီးစီၤအၤဘြၣ်ဟၣ်အတၢ်မုၢ်လၢ်နီၢ်နီၢ်န့ၣ် ပထံၣ်ဝဲဒၣ်လၢအကဲဝဲဒၣ် မူခိၣ်ဘီမုၢ်မ့ၢ်နီၤ. ဒီးပမ့ၢ်ဖးပထံၣ်ဘၣ်ဖဲ ဧ့ၤဘြံၤခိၣ် 11 အဆၢဖိ 16 ဖဲအတဲပှၤမ့ၢ်နီၤ, အတဲပှၤ, မ့မ့ၢ်ခဲကနံၣ်အံၤ, ဆှၢန့ၢ်တၢ်လၢအဂ့ၤန့ၣ်တက့ၢ်. ဒ်ပစံးတၢ်အသိး, တၢ်ဘၣ်ဃးဒီးမူခိၣ်လီၤ. ဘၣ်သးဒ်န့ၣ်ဒီး, ပှၤကိးယွၤလၢအဝဲသ့ၣ်အကစၢ်န့ၣ်, ယွၤအမဲာ်တဆှးဘၣ်. အဂ့ၢ်ဒ်အံၤ, ကတဲာ်ကတီၤတ့ၢ်ဝ့ၢ်တဖျၢၣ်လၢအဂီၢ်လီၤ. ဒီးပထံၣ်ဘၣ်ဖဲလၢခီဖျိလၢအဝဲသ့ၣ်အတၢ်နာ်အဃိန့ၣ်မ့ၢ်နီၤ, ပထံၣ်ဘၣ်လၢစီၤအၤဘြၤဟၣ်အတၢ်နာ်အဃိန့ၣ်, ပထံၣ်ဘၣ်ဝဲဒၣ်လၢပှၤကကိးယွၤလၢအဝဲသ့ၣ်အကစၢ်ဒၣ်ဝဲဒၣ်လဲာ်န့ၣ် ကစၢ်ယွၤန့ၣ် အဝဲအမဲာ်တဆှးဘၣ်မ့ၢ်နီၤ. ဒီးဒ်သိးလၢပမ့ၢ်ကွၢ်ကဒါက့ၤဖဲ ကလၤတံခိၣ် 3 အဆၢဖိ 6 တုၤဖဲ 7 ဖဲမ့ၢ်နီၤ, ဒီးလၢပတၢ်အိၣ်မူပူၤစ့ၢ်ကီး ဒ်သိးလၢ ပကကဲဝဲဒၣ်စီၤအၤဘြၤဟၣ်အဖိနီၢ်နီၢ်န့ၣ်န့ၣ် ပကဘၣ်အိၣ်ဒၣ်လၢတၢ်နာ်မ့ၢ်နီၤ. ဒီးမ့ၢ်ကွၢ်ကဒါက့ၤဖဲ ကလၤတံခိၣ် 3 အဆၢဖိ 29 န့ၣ် ပထံၣ်ဘၣ်စ့ၢ်ကီးလၢ ပကမ့ၢ်စ့ၢ်ကီးကစၢ်ခရံာ်အတၢ် ဒီးပကမ့ၢ်ပှၤလၢ ပကန့ၢ်ဘၣ်သါဝဲဒၣ်တၢ်စံးပာ်စ့ၢ်ကီးမ့ၢ်နီၤ, ပမ့ၢ်အိၣ်ဝဲဒၣ်လၢတၢ်နာ်န့ၣ်မ့ၢ်နီၤ. ဒီးအဃိန့ၣ်လီၢ်ခံကတၢၢ်န့ၣ်မ့ၢ်နီၤ, ပကဖးဝဲဖဲ 2 ကရံၣ်သူးခိၣ် 4 အဆၢဖိ 18 ဖဲအတဲပှၤ, အဂ့ၢ်ဒ်အံၤ, ပတကွၢ်ဘၣ်တၢ်လၢအအိၣ်ဖျါဘၣ်, မ့ၢ်တၢ်လၢအတအိၣ်ဖျါဘၣ်လီၤ. အဂ့ၢ်ဒ်အံၤ, တၢ်လၢအအိၣ်ဖျါန့ၣ် အိၣ်တစိၢ်ဖိဧိၤလီၤ. မ့မ့ၢ်တၢ်လၢအတအိၣ်ဖျါဘၣ်န့ၣ် အိၣ်ဝဲလီၤထူလီၤယိာ်လီၤ. အဃိန့ၣ်မ့ၢ်နီၤ, ပတၢ်အိၣ်မူန့ၣ် မ်ပကကွၢ်လိဝဲဒၣ်စီၤအၤဘြၤဟၣ်မ့ၢ်နီၤ, မ်ပသုတကွၢ်ဝဲဒၣ်ဖဲဟီၣ်ခိၣ်အဝဲအံၤတဂ့ၤမ့ၢ်နီၤ, ဘၣ်မနုၤအဃိလဲၣ်, အဝဲမ့ၢ်ဝဲဒၣ်တၢ်တစိၢ်တလီၢ်လီၤမ့ၢ်နီၤ. ဒီးအဃိန့ၣ် မ်ပကကွၢ်တၢ်ဆူမူခိၣ် လၢအမ့ၢ်ဝဲဒၣ် တၢ်မူထူယိာ်အလီၢ်, ဒီးမ့ၢ်ဝဲဒၣ်တၢ်လီၢ်တခါလၢလီၤထူလီၤယိာ်မ့ၢ်နီၤ. အဃိန့ၣ် မ်ပကဟံးန့ၢ်ဝဲဒၣ်တၢ်အဒိအတဲာ် ဒီးပနာ်လၢပကန့ၢ်ဘၣ်ဝဲဒၣ် တၢ်မၤလိတမံၤမံၤမ့ၢ်နီၤ. အဃိန့ၣ် ပတၢ်မၤလိတဘျီညါဒ်ပှဲၤပှဲၤအံၤ ဒီးမ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်နီၤ. ဂ့ၤလံ, အခဲအံၤပကလဲၤကဒီးဆူမုၢ်သၢနံၤ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် စီၤလိာ်အတၢ်ဆၢတဲာ်လၢအတဂ့ၤဘၣ်. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်န့ၢ်အီၤလၢ 1 မိၤၡ့ခိၣ် 13 ဆၢဖိ 12, 1 မိၤၡ့ခိၣ် 13 ဆၢဖိ 12, ဒီးစီၤအၤဘြၣ်အိၣ်ဝဲဆိးဝဲလၢကီၢ်ကနၤဧၣ်အပူၤ, ဒီးစီၤလိာ်အိၣ်ဝဲဆိးဝဲလၢပျီအဝ့ၢ်တဖၣ်အပူၤ, ဒီးအသူၣ်အဒဲဆူစဒိၣ်တခီလီၤ. ပမ့ၢ်ဖးဝဲဒၣ် 1 မိၤၡ့ခိၣ် 12 န့ၣ် ပကထံၣ်ဘၣ်လၢ ကစၢ်ယွၤစံးဘၣ်စီၤအၤဘြၣ်, လၢခံန့ၣ် ဘၣ်တၢ်ကိးကဒါက့ၤအီၤလၢစီၤအၤဘြၤဟၣ် လၢအကပာ်တ့ၢ်ကွံာ်ဝဲဒၣ်အထံအကီၢ်, ဒီးလဲၤဝဲဒၣ်ဆူထံကီၢ်တဘ့ၣ် လၢကစၢ်ယွၤကဒုးနဲၣ်အီၤန့ၣ်လီၤ. ဒီးကစၢ်ယွၤကဒုးကဲထီၣ်အီၤလၢပှၤတကလုာ်ဖးဒိၣ်, ဒီးကစၢ်ယွၤကဆိၣ်ဂ့ၤအီၤန့ၣ်လီၤ. စီၤအၤဘြၤဟၣ်အဖိဒိၣ်ခွါ စီၤလိာ် ဃုထၢဝဲဒၣ်လၢအကလဲၤဃုတၢ်ဒီးအဖါတံၢ်န့ၣ်လီၤ. ဒီးပမ့ၢ်ဖးဝဲဒၣ် 1 မိၤၡ့ခိၣ် 13 န့ၣ် ပကထံၣ်ဘၣ်လၢ ကစၢ်ယွၤဆိၣ်ဂ့ၤစီၤအၤဘြၤဟၣ်, ဒီးစီၤအၤဘြၤဟၣ်ထုးထီၣ်တီၤထီၣ်ဝဲဒၣ် လၢဆၣ်ဖိကီၢ်ဖိသ့ၣ်တဖၣ်, ဒီးကျိၣ်ဧိၤစ့ဧိၤဒီးထူဧိၤလွဲဧိၤသ့ၣ်တဖၣ်အါအါကလဲာ်န့ၣ်လီၤ. ဒီးပထံၣ်ဘၣ်လၢစီၤလိာ်အတၢ်လဲၤဒီးစီၤအၤဘြၤဟၣ်အိၣ်စ့ၢ်ကီးဒီး အသိတဖု ဒီးအဂီၤဖံးအဖုတဖၣ်န့ၣ်လီၤ. ခီဖျိလၢအဝဲသ့ၣ်ခံဂၤလၢာ် ထုးထီၣ်တီၤထီၣ် အါအါကလဲာ်လၢတၢ်စုလီၢ်ခီၣ်ခိၣ်ဒီးဆၣ်ဖိကီၢ်ဖိသ့ၣ်တဖၣ်အဃိန့ၣ်, တုၤဒၣ်လဲာ်လၢအဝဲသ့ၣ်ခံဂၤ အိၣ်ဃုာ်တသ့လၢၤဘၣ်န့ၣ်လီၤ. ဒီးပထံၣ်ဘၣ်လၢ စီၤအၤဘြၤဟၣ်အပှၤကွၢ်ဆၣ်ဖိကီၢ်ဖိသ့ၣ်တဖၣ် အ့ၣ်လိာ်သးဒီးစီၤလိာ်အပှၤကွၢ်ဆၣ်ဖိကီၢ်ဖိသ့ၣ်တဖၣ်လီၤ. ခီဖျိလၢတၢ်သ့ၣ်တဖၣ်န့ၣ်အဃိ, စီၤအၤဘြၤဟၣ်စံးဘၣ်စီၤလိာ်လၢ ပကဘၣ်ခွဲးဖးလီၤပသးန့ၣ်လီၤ. ဒီးစီၤအၤဘြၤဟၣ်စံးဘၣ်စီၤလိာ်လၢ စီၤလိာ်ကဃုထၢတၢ်လီၢ်လၢအဝဲအဲၣ်ဒိးလဲၤအိၣ်ဝဲန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ်, စီၤလိာ်ဃုထၢဝဲဒၣ်လၢ ဟီၣ်ခိၣ်အတၢ်လီၢ်တၢ်ကျဲလၢအဂ့ၤကတၢၢ်, ဒီးစီၤလိာ်ဃုထၢဝဲဒၣ်လၢ အဝဲကလဲၤအိၣ်ဝဲဒၣ်လၢ ဝ့ၢ်ပူၤန့ၣ်လီၤ. ခီဖျိလၢစီၤလိာ်ဃုထၢဝဲဒၣ်လၢ အဝဲကလဲၤအိၣ်ဝဲဒၣ်လၢဝ့ၢ်ပူၤအဃိန့ၣ်, ပထံၣ်ဘၣ်လၢ ဝ့ၢ်စဒိၣ်အတၢ်အိၣ်မူသ့ၣ်တဖၣ်န့ၣ် မၤဘၣ်ဒိဝဲဒၣ်စီၤလိာ်ဒီးပှၤဟံၣ်ဖိဃီဖိသ့ၣ်တဖၣ် အဝဲသ့ၣ်အနီၢ်သးအတၢ်အိၣ်မူန့ၣ်လီၤ. ဝ့ၢ်စဒိၣ်ဒီးကမိရၤ မ့ၢ်ဝ့ၢ်သ့ၣ်တဖၣ်လၢအအၢအသီ ဒီးမၤတၢ်ဘၣ်အၢ, မၤတၢ်သးဘၣ်အၢလၢကစၢ်ယွၤမဲာ်ညါလီၤ. မၤတၢ်တတီတလိၤလၢကစၢ်ယွၤမဲာ်ညါလီၤ. ခီဖျိတၢ်သ့ၣ်တဖၣ်န့ၣ်အဃိန့ၣ် ကစၢ်ယွၤကစံၣ်ညီၣ်ဝ့ၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်စီၤအၤဘြၤဟၣ်အဲၣ်ဘၣ် အဖိဒိၣ်ခွါစီၤလိာ်ဒီးပှၤဟံၣ်ဖိဃီဖိသ့ၣ်တဖၣ်အဃိန့ၣ်, စီၤအၤဘြၤဟၣ်လဲၤဃ့ကညး ကစၢ်ယွၤ, ဒ်သိးပှၤတီပှၤလိၤမ့ၢ်အိၣ်ဒံးလၢဝ့ၢ်သ့ၣ်တဖၣ်အပူၤန့ၣ်, မ်ကစၢ်ယွၤသုတမၤဟးဂီၤဝ့ၢ်သ့ၣ်တဖၣ်တဂ့ၤန့ၣ်လီၤ. စီၤအၤဘြၤဟၣ်စးထီၣ်ဃ့ဝဲဒၣ်လၢ ပှၤဂၤ 50 တုၤလီၤလၢအဂၤ 10 လီၤ. အခီပညီန့ၣ် ပှၤတီပှၤလိၤမ့ၢ်အိၣ်ဒံးအဂၤ 10 လၢဝ့ၢ်ပူၤန့ၣ်, ကစၢ်ယွၤတမၤဟးဂီၤဝ့ၢ်ဒံးဘၣ်. ကစၢ်ယွၤအၢၣ်လီၤစီၤအၤဘြၤဟၣ်လၢ ပှၤတီပှၤလိၤမ့ၢ်အိၣ်ဒံးအဂၤ 10 လၢဝ့ၢ်သ့ၣ်တဖၣ်အပူၤန့ၣ် ကစၢ်ယွၤတမၤဟးဂီၤဝ့ၢ်သ့ၣ်တဖၣ်န့ၣ်ဘၣ်လီၤ. ဘၣ်ဆၣ် ခီဖျိလၢပှၤတီပှၤလိၤအဂၤ 10 မးတအိၣ်လၢဝ့ၢ်သ့ၣ်တဖၣ်အပူၤအဃိန့ၣ် ကစၢ်ယွၤကစံၣ်ညီၣ်ဝ့ၢ်သ့ၣ်တဖၣ်န့ၣ်လီၤ. သနာ်က့ ကစၢ်ယွၤမၤပူၤမၤဖျဲး စီၤလိာ် ဒီးအမါ ဒီးအဖိမုၣ်ခံဂၤန့ၣ်လီၤ. ဒီးပသ့ၣ်ညါစဲဃဲးလီၤ. ခီဖျိလၢ စီၤလိာ်အမါတဒိကနၣ်ဝဲဒၣ် ကစၢ်ယွၤအတၢ်ဟ့ၣ်ပလီၢ်, တဒိကနၣ်ဝဲဒၣ်မူခိၣ်ကလူးအတၢ်ဟ့ၣ်ပလီၢ်ဘၣ်အဃိန့ၣ် အဝဲကွၢ်ကဒါက့ၤလီၢ်ခံဒီးကဲထီၣ်ဝဲဒၣ်အံသၣ်ထူၣ်န့ၣ်လီၤ. ပထံၣ်ဘၣ်ဖဲလၢစီၤလိာ်လဲၤဝဲဆူဝ့ၢ်စဒိၣ် ဒ်အမ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့ ပှၤထူးပှၤတီၤ, စီၤလိာ်လဲၤဝဲဒၣ်ဆူဝ့ၢ်စဒိၣ် ဒ်ပှၤထူးပှၤတီၤတဂၤအသိးလီၤ. သနာ်က့န့ၣ် အဝဲဟးထီၣ်ဝဲဒၣ် လၢဝ့ၢ်အပူၤ လၢတၢ်တအိၣ်ဒီးအီၤနီတမံၤဘၣ်န့ၣ်လီၤ. လၢနၤယၤပဝဲဒၣ်ကိးဂၤဒဲးအဂီၢ်တခီ ပကဘၣ်ပလီၢ်ပသးလၢပတၢ်ဃုထၢသ့ၣ်တဖၣ်အပူၤလီၤ. မ်ပသုတဃုထၢဝဲဒၣ် တၢ်တစိၢ်တလီၢ်လၢအမ့ၢ်ဝဲဒၣ် ဟီၣ်ခိၣ်အတၢ်ထူးတၢ်တီၤလၢအဟးဂီၤသ့န့ၣ်တဂ့ၤ. မ့မ့ၢ်တခီ မ်ပကဃုထၢဝဲဒၣ် တၢ်လီၤဆီလီၤဆီလၢအမ့ၢ်ဝဲဒၣ် မူခိၣ်အတၢ်ထူးတၢ်တီၤလၢအဟးဂီၤတသ့ဘၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ခဲက့ၤလံ ခဲပကဆဲးလဲၤမၤလိကဒီး ပကဆဲးမၤလိကဒီးတၢ်မၤလိမုၢ်လွံၢ်နံၤ အခိၣ်တီန့ၣ် လၢတၢ်လံၣ်အကစၢ်ဆူစီၤပၤဖိခွါ တဲဒၣ်ဘၣ်ဃးဒီးစီၤယၤကိာ်ဖဲအံၤနီၤ. စီၤယၤကိာ်နီၢ်ကစၢ်ဒၣ်ဝဲနီၤ ကဲဝဲဒၣ် ပှၤလၢလံၣ်အီၣ်လီဝဲဒၣ်ပၢ် ဒ်သိးကန့ၢ်ဝဲဒၣ်ဖိဝဲကိတၢ်န့ၢ်သါ သနာ်က့န့ၣ်နီၤ မ့ၢ်လၢတၢ်ပီၢ်ယၢ်လီၤက့ၤသး မ့ၢ်လၢတၢ်မၤလိဒိးန့ၢ်ဝဲတၢ်မၤလိသ့ၣ်တဖၣ်အဃိဒီး ကဲထီၣ်ဝဲဒၣ် စီၤပၤဖိခွါ ဒီးဖဲအံၤန့ၣ် ပမ့ၢ်ကွၢ်ဖဲအံၤန့ၣ်နီၤ လၢလံာ် 1 မိၤၡ့ 27 ပူၤန့ၣ် ပထံၣ်ဖဲန့ၣ်နီၤ စီၤယၤကိာ်နီၢ်ကစၢ်ဒၣ်ဝဲဒီးအမိၢ်နီၤ ကူၣ်ထီၣ်ဝဲ ဒီးလံၣ်ဝဲဒၣ် အပၢ်စီၤအ့စဲး ဒ်သိးကန့ၢ်ဘၣ်ဝဲဒၣ်ဖိဝဲကိတၢ်န့ၢ်သါ ဒီးတုၤလၢနီၤ အတၢ်ဂ့ၢ်တၢ်ကျိၤဖျါထီၣ်လီၤန့ၣ်နီၤ ဘၣ်စ့ပလဲၤအိၣ်ဒီးတံၤ ယံာ်ဝဲအနံၣ် 20 ခါခါနီၤ ဒီးဖဲန့ၣ်တထံၣ်ဘၣ်အမိၢ်ဘၣ်နီၤ တအိၣ်ဘၣ်ဒီးအမိၢ်အပၢ်ဘၣ်. သနာ်က့ဟီန့ၣ် ပထံၣ်ဘၣ်ဖဲအံၤန့ၣ်နီၤ စီၤယၤကိာ် ဘၣ်တူၢ်ဘၣ်ဝဲဒၣ် တၢ်သ့ၣ်တဖၣ်န့ၣ် မ့ၢ်လၢကစၢ်ဒၣ်ဝဲတၢ်ကမၣ်အဃိ မ့ၢ်လၢအဝဲသ့ၣ်တၢ်လံၣ်တၢ်လီအဃိနီၤ ကစၢ်တၢ်အၢၣ်လီၤအိၣ်ဒီးအီၤသနာ်က့န့ၣ်နီၤ အဝဲခီပညီန့ၣ် လၢအဝဲကဘၣ်ခိးဝဲဒၣ်ကစၢ်တၢ်အၢၣ်လီၤ ကစၢ်တၢ်ဆိၣ်ဂ့ၤဆိၣ်ဝါအလီၢ်န့ၣ်နီၤ အဝဲမၤလံၣ်မၤလီဝဲဒၣ် အဝဲမၤဆိလၢကစၢ်ယွၤမဲာ်ညါ အဝဲဃုဝဲဒၣ်အကစၢ်ကျဲဒ်သိးကန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ဒီးတဘၣ်ယွၤအသးဘၣ် သနာ်က့န့ၣ်နီၤ ယွၤန့ၣ်အဲၣ်အီၤဒဲး ဒ်သိးယွၤအၢၣ်လီၤအီၤအသိးန့ၣ် ယွၤန့ၣ်ကဆိၣ်ဂ့ၤအီၤဒဲး သနာ်က့န့ၣ် ယွၤန့ၣ်အိၣ်ခိးဝဲလၢ မုၢ်တနံၤလၢကသ့ၣ်ညါလီၤအသး မုၢ်တနံၤလၢကသ့ၣ်ညါလီၤအသးဒီးကပီၢ်ယၢ်လီၤက့ၤသး ဒီးမ့ၢ်ကွၢ်ဖဲနီၤ 1 မိၤၡ့ 1 မိၤၡ့အိၣ် 32 နီၤ 32, 22 တုၤလၢ 31 န့ၣ် ကထံၣ်ဖဲန့ၣ်နီၤ ဘၣ်ဃးဒီးစီၤယၤကိာ်နီၢ်ကစၢ်ဒၣ်ဝဲ တုၤလၢအဝဲဟဲက့ၤထံၣ်လီၤက့ၤသးဒီးအကၠီအဆၢကတီၢ်န့ၣ်နီၤ အဝဲ ပထံၣ်ဖဲန့ၣ်လၢအဝဲမုၢ်နၤခီန့ၣ်နီၤ အဝဲဘၣ်ကနိလိာ်သးဒီးမူခိၣ်ကလူးဖဲန့ၣ် ဒီးပသ့ၣ်ညါစ့ၢ်ကီးလၢ အဝဲကနိဘၣ်တၢ်တုၤလၢ မူခိၣ်ကလူးန့ၣ် ကဘၣ်ပျၢ်က့ၤအီၤ ဒီးတချုးလၢပျၢ်ဘၣ်န့ၣ်နီၤ စီၤယၤကိာ်ဃ့ဝဲဒၣ်လၢကဆိၣ်ဂ့ၤအီၤ ဒီးမူခိၣ်ကလူးတဲအီၤဒ်လဲၣ်နီၤ နမံၤကဘၣ်တၢ်လဲက့ၤသးလၢ စီၤယၤကိာ်ဆူစီၤအံၣ်စရ့လး ဖဲအံၤန့ၣ်နီၤ ယွၤကဆိၣ်ဂ့ၤက့ၤအီၤ ဘၣ်မနုၤအဃိလဲၣ်န့ၣ် ပမ့ၢ်တဲလၢအညီတဲလၢအဖုၣ်န့ၣ်နီၤ ယွၤန့ၣ်အဲၣ်အီၤ ယွၤန့ၣ်သးကညီၤ ယွၤန့ၣ်ဆိၣ်ဂ့ၤအီၤသ့ဒံး အမ့ၢ်မၤတၢ်ကမၣ်သနာ်က့န့ၣ်နီၤ ယွၤန့ၣ်တၢ်ဆိၣ်ဂ့ၤအီၤအိၣ်ဒံး ခီပညီန့ၣ် ပဝဲဒၣ်စ့ၢ်ကီးပကွၢ်ဖဲန့ၣ်နီၤ တၢ်မူတဘျီခီန့ၣ် ပတၢ်ဆိၣ်ဂ့ၤဆိၣ်ဝါလၢပဒိးန့ၢ်ဘၣ်သ့ၣ်တဖၣ်နီၤ ကျိၣ်စ့တၢ်ထူးတၢ်တီၤ တၢ်လုၢ်ပှ့ၤဒိၣ်သ့ၣ်တဖၣ်လၢအိၣ်ဒီးပှၤသ့ၣ်တဖၣ် အါစ့ၢ်အလီၢ်န့ၣ် ပသူကမၣ်အီၤ ပပာ်လီၤကမၣ်အီၤ ပပာ်ဖှိၣ်အီၤကမၣ်နီၤ ပဟးသူနါစိၤအီၤကအိၣ်သ့ၣ်သ့ၣ်လီၤ. သနာ်က့န့ၣ်နီၤ ပမ့ၢ်သ့ၣ်ညါလီၤဒံးပသးန့ၣ် ခီပညီန့ၣ် ပတၢ်ခွဲးတၢ်ယာ်လၢပဂီၢ်အိၣ်ဒံး ပမ့ၢ်ဟဲက့ၤဒီးပီၢ်ယၢ်လီၤက့ၤပသး ဃ့လၢကစၢ်ယွၤကဟ့ၣ်ပှၤတၢ်ကူၣ်တၢ်ဆးလၢပကဘၣ်သူအီၤဒ်လဲၣ် ပကဘၣ်မၤအီၤဒ်လဲၣ် ပမ့ၢ်မၤဒ်န့ၣ်နီၤ ယွၤန့ၣ်ကဆဲးဆိၣ်ဂ့ၤပှၤ ယွၤန့ၣ်ကသးကညီၤပှၤ ဒ်စီၤယၤကိာ်နီၢ်ကစၢ်ဒၣ်ဝဲအသိးန့ၣ်နီၤ ယွၤန့ၣ်ဆိၣ်ဂ့ၤအီၤ ယွၤန့ၣ်သးကညီၤအီၤ ယွၤန့ၣ်မၤတၢ်လၢအဂီၢ်ဒံး တုၤလၢနီၤ စီၤယၤကိာ်တချုးလၢအသံဒံးဘၣ်န့ၣ်နီၤ မ့ၢ်ကွၢ်လၢနီၤ တချုးလၢအသံဒံးဘၣ်ဖဲ 1 မိၤၡ့ 49 ပူၤန့ၣ် 29 ဒီး 33 တခီန့ၣ် နကွၢ်ဖဲန့ၣ်နီၤ ဘၣ်ဃးဒီးစီၤယၤကိာ်နီၢ်ကစၢ်ဒၣ်ဝဲတဲဝဲဒၣ်ဒ်လဲၣ်နီၤ ခူၣ်လီၤယၤ ခူၣ်လီၤယၤဖဲ အသွၣ်ခိၣ် အကူပူၤဖဲ အဖုသ့ၣ် အပၢ် စီၤအၤဘြၤဟၣ် နီၢ်စၤရါ ခူၣ်လီၤဝဲအလီၢ် စီၤအံၣ်စဲးဒီးနီၢ်ရ့ဘဲခါခူၣ်လီၤဝဲအလီၢ် ဖဲန့ၣ်ဒီးအကစၢ်ဒၣ်ဝဲဘၣ်သးလၢ ပှၤခူၣ်လီၤဖဲန့ၣ်စ့ၢ်ကီးလီၤ. အဃိအဝဲပၣ်ဃုာ် အဝဲသ့ၣ်ညါ အဝဲနာ်ဝဲလၢနီၤ ပၣ်ဃုာ်စ့ၢ်ကီးလၢပှၤတီပှၤလိၤအကျါ ပှၤလၢအနာ် ပှၤလၢခိးကွၢ်လၢ်ဝဲဒၣ်နီၤ တၢ်မုၢ်လၢ်လၢယွၤကဟ့ၣ်လီၤအကျါ ဒီးပသ့ၣ်ညါစ့ၢ်ကီးလီၤနီၤ စီၤယၤကိာ်မၤလိဘၣ်ဖဲနီၤ စီၤယၤကိာ်နီၢ်ကစၢ်ဒၣ်ဝဲနီၤ မ့ၢ်လံၣ်အီၣ်လီအပၢ်နီၢ်ကစၢ်ဒၣ် ဒီးမ့ၢ်တူၢ်ဘၣ်တၢ် ဒီးမ့ၢ်ပီၢ်ယၢ်လီၤက့ၤအသးလီၤ ပသ့ၣ်ညါလၢယွၤန့ၣ်သးကညီၤ ပဝဲဒၣ်စ့ၢ်ကီးပဟံးန့ၢ်တၢ်မၤလိသ့ဖဲအံၤလီၤနီၤ. ပမ့ၢ်မၤကမၣ်ယွၤသနာ်က့န့ၣ်, ပမ့ၢ်မၤကမၣ်ပှၤအဂၤသနာ်က့, အါစ့ၢ်ကီးလၢပဆိကမိၣ်လၢယွၤန့ၣ် ဆိၣ်ဂ့ၤပှၤလၢၤဘၣ်, အါစ့ၢ်ကီးလၢပဆိကမိၣ်လၢယွၤန့ၣ် ကသးပ့ၤနီၣ်ပှၤလီၤ. သနာ်က့နီၤ, ဖဲပမ့ၢ်ဟဲက့ၤဒီးပီၢ်ယၢ်လီၤက့ၤပသး, ပမ့ၢ်ဟဲက့ၤဒီးဃ့လၢကစၢ်ယွၤကဟ့ၣ်က့ၤပှၤတၢ်အိၣ်မူလၢအသီ, ယွၤန့ၣ်ကသးကညီၤပှၤထီဘိလီၤ. စီၤယၤကိာ်မ့ၢ်ယွၤမ့ၢ်သးကညီၤ, စီၤယၤကိာ်မ့ၢ်ယွၤမ့ၢ်လဲက့ၤအမံၤလၢပှၤလၢအလံၣ်အီၣ်လီအီၣ်တၢ်တုၤလၢနီၤ, ကဲက့ၤလၢစီၤပၤအဖိခွါ, ဖဲအံၤန့ၣ်နီၤ, သ့ၣ်ညါဘၣ်ဝဲဒၣ်လၢ ပဝဲဒၣ်န့ၣ်စ့ၢ်ကီးန့ၣ် ပတၢ်မုၢ်လၢ်အိၣ်စ့ၢ်ကီးလၢယွၤအပူၤလီၤ. အဃိဒီပုၢ်ဝဲၢ်သ့ၣ်နီၤ, တၢ်ဆိၣ်ဂ့ၤဆိၣ်ဝါ, တၢ်လၢပဒိးန့ၢ်ဘၣ်သ့ၣ်တဖၣ်လၢယွၤအအိၣ်နီၤ, ပမ့ၢ်သူကမၣ်အီၤဒီး ပကဃ့လၢကစၢ်ယွၤကဟ့ၣ်ဝဲတၢ်ကူၣ်တၢ်ဆး, ပကသူဝဲလၢအဂ့ၤကတၢၢ်. ဒ်သိးတၢ်မၤလိတဲဝဲအသိးနီၤ, ပကပာ်ဖှိၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢမူခိၣ်, သုတမ့ၢ်လၢဟီၣ်ခိၣ်တဂ့ၤ. ဘၣ်မနုၤအဃိလဲၣ်, လံာ်မးသဲတဲဝဲလၢနီၤ, ပမ့ၢ်ပာ်ဖှိၣ်တၢ်လၢ တၢ်ဖဲပတၢ်ထူးတၢ်တီၤအိၣ်အလီၢ်ဒီးနီၤ, ပသးန့ၣ်ကအိၣ်ဖဲန့ၣ်စ့ၢ်ကီးလီၤ. အဃိန့ၣ် ပတၢ်ထူးတၢ်တီၤသ့ၣ်တဖၣ်န့ၣ် မ်ကအိၣ်လၢမူခိၣ်တက့ၢ်နီၤ. ဘၣ်မနုၤအဃိလဲၣ်န့ၣ် ပဘၣ်သးလၢပသးန့ၣ် ကအိၣ်လၢမူခိၣ်, ဒီးအန့ၣ်ဘၣ်ဒီးနီၤ, ပသးန့ၣ် ကဆၢဆၢဒီးယွၤ, ဒီးပတၢ်အိၣ်မူလၢနီၢ်သးတဖၣ်န့ၣ် ကဂ့ၤထီၣ်ဒီးယွၤလီၤနီၤ. အဃိမ်ကစၢ်ဆိၣ်ဂ့ၤပှၤ, မ်ပကပာ်လီၤပသး, မ်ပကဆၢတဲာ်တၢ်လၢအဘၣ်ယွၤအသးစ့ၢ်ကီးန့ၣ်တက့ၢ်နီၤ. တၢ်ဘျုးလီၤ. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံညါအံၤ မုၢ်ယဲၢ်နံၤတၢ်မၤလိခိၣ်တီ ကွဲးဝဲဒၣ်လၢ စီၤမိၤၡ့လၢကီၢ်အဲၤကူပတူးအပူၤ. ပမ့ၢ်ကွၢ်စီၤမိၤၡ့အဂ့ၢ်အကျိၤအံၤ တမ့ၢ်တၢ်ဆါလၢပဂီၢ်လၢၤဘၣ်နီၤ, ပနၢ်ဟူဘၣ်မးမးလီၤ. ဘၣ်ဆၣ်တၢ်မၤလိဒ်သိးနုာ်ထီၣ်က့ၤဘၣ်လၢတနွံညါအံၤ လၢစီၤမိၤၡ့အတၢ်အိၣ်မူလၢကီၢ်အဲၤကူပတူး ဒီးအတၢ်ဟ့ၣ်လီၤသးလၢယွၤအဂီၢ်. ပမ့ၢ်ကွၢ်န့ၣ် စီၤမိၤၡ့အမိၢ်ပာ်ခူသူၣ်အီၤ တဘၢလီၤအီၤလီၤ, အမိၢ်ပ့ၤနီၣ်လၢချံဖိပူၤဒီးထိၣ်လီၤထွံအီၤ, ဒီးဖၤရိၤဖိမုၣ်ဟဲထံၣ်န့ၢ်အဖိဝံၤလီၤဒ်န့ၣ် တၢ်က့ၤက့ၤလုၢ်ဒိၣ်လီၢ်လုၢ်ဖိအီၤန့ၣ် တၢ်လိၣ်ဘၣ်က့ၤစီၤမိၤၡ့အမိၢ်. စီၤမိၤၡ့အမိၢ်န့ၣ် လၢအကသိၣ်လိဘၣ်အဖိအဂီၢ်န့ၣ် တၢ်ခွဲးတၢ်ယာ်လၢအအိၣ်ဒီးအီၤန့ၣ် အိၣ်ဝဲဒၣ် 12 နံၣ်လီၤ. လၢအကမၤလိဝဲဒၣ်အဖိအဂီၢ်န့ၣ်, ဘၣ်ဆၣ်အတၢ် 12 နံၣ်န့ၣ် အတၢ်မၤလိအဖိအံၤ လီၤကမၢမးဒိၣ်မးနီၤ, ကဆီလီၤဝဲဒၣ်စီၤမိၤၡ့အတၢ်အိၣ်မူလၢဟီၣ်ခိၣ်ချၢအံၤ လၢအတၢ်အိၣ်မူတစိၤသးအံၤ ကဆီလီၤဝဲန့ၣ်, အမိၢ်ဘၣ်သိၣ်လိအီၤလၢယွၤကလုၢ်ကထါ, ဒီးအဝဲသ့ၣ်ညါဘၣ်ဝဲယွၤ ဖဲလၢအမိၢ်အိၣ်, ဖဲဖၤရိၤဖိမုၣ်က့ၤလုၢ်ဖိက့ၤအလီၢ်ခံန့ၣ် အဝဲစ့ၢ်ကီးဘၣ်မၤလိဘၣ်ဝဲဒၣ် ပှၤအဲၤကူပတူးသ့ၣ်တဖၣ်အတၢ်ကူၣ်ဘၣ်ကူၣ်သ့နီၤ. ပမ့ၢ်ကွၢ်ဖဲ မၤတၢ် အဆၢဒိၣ် 7 အဆၢဖိ 22 န့ၣ် တဲဝဲဒၣ်လၢ ဒီးစီၤမိၤၡ့မၤလိပှၤအဲၤကူပတူးဖိ အတၢ်ကူၣ်သ့ကူၣ်ဘၣ်ခဲလၢာ်, ဒီးအိၣ်ဒီးအစိအကမီၤ လၢအတၢ်ကတိၤ ဒီးလၢအတၢ်မၤတဖၣ်လီၤ. အဃိန့ၣ် အဝဲဘၣ်မၤလိဝဲခဲလၢာ်ခဲဆ့ ဒီးပှၤအဲၤကူပတူး အတၢ်ဖံးတၢ်မၤ တၢ်သိၣ်တၢ်သီသ့ၣ်တဖၣ်န့ၣ်, ဒီးစီၤမိၤၡ့န့ၣ် အိၣ်ဝဲဒၣ်ဒီးအလီၢ်အလၤ အိၣ်ဝဲဒၣ်ဒီးတၢ်စိတၢ်ကမီၤသ့ၣ်တဖၣ်စ့ၢ်ကီးလီၤ. စီၤမိၤၡ့အတၢ်ပာ်လီၤအသးလၢ အကဟံးလီၤယွၤအတၢ်ဖံးတၢ်မၤတခါအံၤ မ့ၢ်တၢ်ကီဒိၣ်မး. ဘၣ်မနုၤအဃိလဲၣ်န့ၣ် ဟီၣ်ခိၣ်တဘ့ၣ်အတၢ်လ့ပစီလၢအဂီၢ်န့ၣ် မ့ၢ်စ့ၢ်ကီးတၢ်မ့ၢ်ပမ့ၢ်ဆိကမိၣ်အီၤထံထံန့ၣ် လီၤကမၢကမၣ်ဒိၣ်မးနီၤ. ဘၣ်မနုၤအဃိလဲၣ်န့ၣ် စီၤမိၤၡ့န့ၣ် ကဲစ့ၢ်ကီး စီၤပၤအဝဲအဖိ လၢမုၢ်တနံၤန့ၣ် ကကဲထီၣ်ဝဲဒၣ် စီၤလိၣ်စီၤပၤ, ဘၣ်ဆၣ်သနာ်က့ တၢ်သ့ၣ်တဖၣ်န့ၣ် စီၤမိၤၡ့ကွၢ်ကပာ်အီၤသ့, ဒီးစီၤမိၤၡ့ တူၢ်ဆါအသးလၢယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်. ပမ့ၢ်ကွၢ်ဖဲ ဧ့ၤဘြံၤ ဆၢဒိၣ် 12 ဆၢဖိ 24 တုၤလၢ 29 န့ၣ် စီၤမိၤၡ့တၢ်ပာ်တ့ၢ်တၢ်လၢအလီၢ်ခံသ့ၣ်တဖၣ်အံၤ မ့မ့ၢ်ပဝဲနၤယၤသ့ၣ်တဖၣ် ပပာ်တ့ၢ်တကဲဘၣ်နီၤ, တၢ်လီၢ်တၢ်လၤ တၢ်အိၣ်တၢ်ယၢၤ တၢ်မုာ်တၢ်ခုၣ်သ့ၣ်တဖၣ်အံၤနီၤ. ပမ့ၢ်ကွၢ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ် အဝဲဘၣ်ဂုာ်ကျဲးစၢး ပာ်တ့ၢ်တၢ်သ့ၣ်တဖၣ်န့ၣ် ယဆိကမိၣ်သးဒီးကကိးဒၣ်အီၤလၢအဂီၢ်နီၤ. နာ်က့န့ၣ် အဝဲတဃုထၢတၢ်လၢဟီၣ်ခိၣ်တဘ့ၣ်အံၤဘၣ်နီၤ. လံာ်စီဆှံတဲဝဲလၢ ဖဲပမ့ၢ်ဖးဖဲ ဧ့ၤဘြံၤ ဆၢဒိၣ် 11 အဆၢဖိ 25 န့ၣ် ဘၣ်အသးဒိၣ်န့ၢ်အမုာ်လၤတၢ်လၢတၢ်ဒဲးဘးအတၢ်မုၢ်လၢ်လၢအပူၤတစိၢ်တလီၢ်န့ၣ်တက့ၢ်လီၤ. ပမ့ၢ်ကွၢ်န့ၣ် လံာ်စီဆှံ စီၤမိၤၡ့သ့ၣ်ညါဝဲဒၣ်လီၤ. တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်လီၤထူလီၤယိာ်ဘၣ်. ဒီးစီၤမိၤၡ့လိၣ်ဘၣ်တၢ်သးခုလၢယွၤကဟ့ၣ်အီၤတၢ်ခိၣ်ဖးအံၤန့ၣ် စီၤမိၤၡ့လီၤကွၢ်ဒိၣ်န့ၢ်ဒံးလၢ တၢ်လၢဟီၣ်ခိၣ်တဘ့ၣ်အံၤလီၤ. အဃိန့ၣ် လီၤကမၢကမၣ်ဒိၣ်မး, ပဝဲစ့ၢ်ကီးလၢမုၢ်ဆါတနံၤညါမး ပမ့ၢ်ဘၣ်ဟ့ၣ်လီၤအသးလၢယွၤအဂီၢ်, တၢ်သ့ၣ်တဖၣ်အံၤမ့ၢ် ပကွၢ်လိစီၤမိၤၡ့ဘၣ်ကကဲစ့ၢ်ကီး, ပကက့ၤဆိကမိၣ်သမံသမိးလီၤက့ၤပသး, ဘၣ်မနုၤလဲၣ် မ့ၢ်တၢ်လၢအရ့ဒိၣ်ဒိၣ်မး လၢပကပာ်က့ၤယွၤလၢအမ့ၢ်နီၣ်ဂံၢ်တၢ, ဒ်စီၤမိၤၡ့နီၢ်ကစၢ်ဒၣ်ဝဲ တၢ်လၢဟီၣ်ခိၣ်တဘ့ၣ်အံၤမ့ၢ်တၢ်ကလီကလီအသိးန့ၣ်, အဝဲလၢပဝဲစ့ၢ်ကီး တဘျီတခီၣ်န့ၣ် မ့ၢ်တၢ်အကီဒိၣ်မးလၢ ပက ဟံးထီၣ်က့ၤယွၤအတၢ်ဖံးတၢ်မၤ, ဒီးပကလူၤက့ၤလၢယွၤအကျဲ, ပကလဲၤက့ၤလၢယွၤအကျဲ, ဒီးစီၤမိၤၡ့တၢ်ကစီၣ်ဒၣ်ဝဲဘၣ်လဲၤဘၣ်တၢ်ကီတၢ်ခဲဒိၣ်မးလီၤ. ပှၤကဟံးထီၣ်က့ၤယွၤအကျဲစ့ၢ်ကီး တမ့ၢ်စ့ၢ်ကီးတၢ်အမုာ်ခုၣ်စ့ၢ်ကီး မ့ၢ်တၢ်ကီတၢ်ခဲ တၢ်နးတၢ်ဖှီၣ်စ့ၢ်ကီး တဘျီကဟဲဘၣ်ပှၤ, ဘၣ်ဆၣ်သ့ၣ်ညါပဝဲ ဒ်စီၤမိၤၡ့တဲဝဲ စီၤမိၤၡ့အတၢ်မၤလိအပူၤ ပမၤလိဘၣ်လၢ ဧ့ၤဘြံၤ ဆၢဒိၣ် 11 ဆၢဖိ 25 န့ၣ် တၢ်သ့ၣ်တဖၣ်န့ၣ် တမ့ၢ်စီၤမိၤၡ့မုၢ်လၢ်သးခုဘၣ်နီၤ, မ့ၢ်တခီစီၤမိၤၡ့မုၢ်လၢ်သးလၢ ယွၤကဟ့ၣ်အီၤတခါန့ၣ်လီၤ. အဃိမ်ပကသမံသမိးလီၤက့ၤပသး, ဒီးသ့ၣ်ညါလၢ မုၢ်တနံၤလၢပပိာ်လီၤယွၤအခံန့ၣ် တခိၣ်ဖးလၢယွၤကဟ့ၣ်လီၤပှၤကအိၣ်ဝဲစ့ၢ်ကီးန့ၣ်လီၤ. တၢ်ဘျုး ကဲဂ့ၤလံခဲအံၤန့ၣ် ပတၢ်မၤလိတနွံညါန့ၣ်ကတၢၢ်ဖဲလီၤ. ဒီးပစံးဘျုးသုကိးနီၢ်ဂၤဒဲးလၢသုမၤချုးမၤနီၣ်သုသးဒီးသုဒိကနၣ်မၤလိကစၢ်ကလုၢ်ကထါတပီၤ ဒီးမ့ၢ်တၢ်လၢအဂ့ၤလီၤ. ဒီးနာ်သပှၢ်ကတၢၢ်လၢကစၢ်ယွၤကဆိၣ်ဂ့ၤသု ဒီးကစၢ်ယွၤကမၤစၢၤသုလၢပတၢ်ဃုထၢ ဘၣ်မနုၤအဃိလဲၣ် ဒ်ပတၢ်မၤလိတနွံညါအသိးန့ၣ် ပသ့ၣ်ညါဘၣ်လၢ ကစၢ်ယွၤအကျဲန့ၣ် မ့ၢ်ကျဲတဘိလၢအဘၣ်, မ့ၢ်ကျဲတဘိလၢအမ့ၢ်အတီ, ဒီးမ့ၢ်ကျဲတဘိလၢကဆှၢပှၤဆူတၢ်မူထူတကးဒံးဘၣ်, ကျဲတဘိလၢကဟ့ၣ်ပှၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. အဃိဒ်သိးဒီး မၤလိဘၣ်စီၤအၤဘြၤဟၣ်မ့ၢ်ဂ့ၤ, စီၤအၤဘြၤဟၣ် စီၤမိၤၡ့ ဒီးစီၤယၤကိာ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်လၢတၢ်နာ်အပူၤ, တၢ်နာ်အပူၤဒီး ပိာ်ဝဲဒၣ်နခံ, ပိာ်ဝဲဒၣ်ယွၤအခံ, ဒီးဒိကနၣ်ဝဲဒၣ်ယွၤကလုၢ်အသိးဒီး ယွၤဒ်ယွၤအၢၣ်လီၤအသိးဒီး ယွၤန့ၣ်ကဆိၣ်ဂ့ၤအဝဲသ့ၣ်လီၤ. အဝဲသ့ၣ်မ့ၢ်သံဘၣ်သနာ်က့န့ၣ် ယွၤန့ၣ်ကဆိၣ်ဂ့ၤအဝဲသ့ၣ်. ခါဆူညါန့ၣ် အဝဲသ့ၣ်မူလၢတၢ်နာ်ပူၤ, လံာ်ဧ့ၤဘြံၤတဲ အဝဲသ့ၣ်မ့ၢ်မူလၢတၢ်နာ်ပူၤအဃိဒီး အဝဲသ့ၣ်တပာ်ဒိၣ်ပှ့ၤဒိၣ်ဝဲဒၣ်ဟီၣ်ခိၣ်တဘ့ၣ် တၢ်သူၣ်လိာ်သးကွံသ့ၣ်တဖၣ်ဘၣ်. ဒီးဒ်န့ၣ်အသိးစ့ၢ်ကီးန့ၣ် တၢ်သူၣ်လိာ်သးကွံလၢဟီၣ်ခိၣ်သ့ၣ်တဖၣ်န့ၣ် အါစုအါဘျီန့ၣ် ပဝဲသ့ၣ်န့ၣ် ကမၤသးဒ်ဒီပသးသ့, ကထုးန့ၢ်လွဲန့ၢ်ပှၤကသ့ဝဲဒၣ်လီၤ. သနာ်က့ ပကအိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤလၢယွၤအပူၤ, ဒီးဒ်သိးဒီးကစၢ်လံာ်စီဆှံဟ့ၣ်ဂံၢ်ဘါဝဲအသိးဒီး ပသုတပာ်ဖှိၣ်ဝဲဒၣ်ပတၢ်ထူးတၢ်တီၤ ပတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟီၣ်ခိၣ်တဂ့ၤ, မ့ၢ်တခီပကပာ်ဖှိၣ်အီၤလၢမူခိၣ် အဂ့ၢ်ဒ်လဲၣ်ပသ့ၣ်ညါလီၤ. ပဘၣ်သးလၢပသးအိၣ်ဖဲန့ၣ်လီၤ. ပဘၣ်သးလၢ ယွၤန့ၣ်ကမၤစၢၤပှၤဒ်သိးကဟ့ၣ်ပှၤတၢ်ဆိၣ်ဂ့ၤလၢခါဆူညါအါမ့ၢ်ဒ်န့ၣ်လီၤ. ဟီၣ်ခိၣ်တဘ့ၣ်မ့ၢ်တၢ်တစိၢ်တလီၢ်လီၤ. ပသုတဃု ဒီးမၤဟးဂီၤလီၤပသးလၢဟီၣ်ခိၣ်တဘ့ၣ်တဂ့ၤ, မ့ၢ်တခီန့ၣ် ပကပာ်ဖှိၣ် ပကပာ်အါထီၣ် ပကမၤစၢၤဒၣ်လၢ ယွၤအဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်, ဒီးအန့ၢ်ဘၣ်ဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤလၢခါဆူညါန့ၣ် အါမ့ၢ်လၢဟီၣ်ခိၣ်တဘ့ၣ်အံၤ, လီၤဆီဒၣ်တၢ်မူထူလၢပကဒိးန့ၢ်ဘၣ်န့ၣ် အိၣ်ကတဲာ်ကတီၤလၢပဂီၢ်လီၤ. အဃိပသးန့ၣ် ပသုတအိၣ်ဟီၣ်ခိၣ်တဂ့ၤ, မ့ၢ်ဒီးပသးန့ၣ် ကအိၣ်လၢမူခိၣ်စ့ၢ်ကီးန့ၣ်တက့ၢ်. ဒီးခဲကနံၣ်ပကွဲမုာ်ကဒီးသုလၢသုကဟဲဒီးမၤချုးမၤနၤသုသးဒီးမၤလိသကိးကစၢ်ကလုၢ်ကထါဒီးပှၤလီၤ. ခဲကနံၣ်ပမၤလိဘၣ်ဃးဒီး ပှၤလၢအစံးကတၢၢ်လၢသုးကျါ, တၢ်ဂ့ၢ်န့ၣ် ပှၤလၢအစံးကတၢၢ်လၢသုးကျါ ပကမၤအီၤဒ်လဲၣ်, မ့ၢ်မတၤတဂၤသ့ၣ်တဖၣ်လဲၣ်. အဃိကွဲမုာ်ကဒီးသု ဒီးမ်ကစၢ်ကဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုးလီၤ.